နၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, နၤလၢအဂ့ၤ တချုးလၢမံဘၣ် ဒီပုၢ်ဒီဝဲၢ်ကပၤန့ၣ် သုတၢ်ကစီၣ်အသီတဖျၢၣ်မ့ၢ်နီၤ ဒီပုၢ်ဒီဝဲၢ်နီၤ, အဝဲဒၣ်ယထံၣ်ဝဲဒၣ်လၢ ခေတ်သစ် Media ဖိးလီၤဝဲဒၣ်န့ၣ်ဒီး အဝဲဒၣ်ဖဲ အဝဲဒၣ်ယဲၢ် အမံးနံး 30 လီၤမ့ၢ်နီၤ, အမံးနံး 30 ဖဲန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ်ဘံလ့ကီၢ်ဆၣ်နီၤ, ပသ့ၣ်ညါဘၣ်ဒူသထူၣ်ကီၢ်ရ့ၣ်လၢအမ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢနီၤ, အဝဲသ့ၣ်ပကတဲလဲၣ် ထုးထီၣ်ဝဲ drone ဒီးလဲၤတၢၤလီၤဝဲမ့ၣ်ပိၢ်မ့ၢ်နီၤ, လဲၤတၢၤလီၤဝဲဒၣ်ဖဲဝဲဒၣ် ပသ့ၣ်ညါဝဲဒၣ်ဖဲအဝဲတးဘီစခါန့ၣ်မ့ၢ်နီၤ, တးဘီစခါန့ၣ်လီၤနီၤ. အဃိသတးန့ၣ် လဲၤတၢၤလီၤဝဲမ့ၣ်ပိၢ်န့ၣ်နီၤ, လၢဖဲယတဲဒၣ်ဝံၤန့ၣ် ဒီပုၢ်ဒီဝဲၢ်အိၣ်ဝဲဒၣ်ဒီး video clip တစဲးဖိမ့ၢ်နီၤ, အိၣ်ဒီး video clip ဒီးစဲးကးဖီခိၣ်လီၤ. ခီဖျိလၢအဝဲဒၣ် တၢ်ဟံးန့ၢ်ဝဲတၢ်ကစီၣ် အဝဲမ့ၣ်ပိၢ်တၢ်တၢၤလီၤအံၤန့ၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ်တၢ ပှၤမူဘၣ်ဒါသ့ၣ်တဖၣ်ထုးဘိးဘၣ်ရၤလီၤဝဲဒၣ်န့ၣ်လီၤနီၤ. အိၣ်တစဲးဖိလီၤမ့ၢ်နီၤ, ဒီးအဝဲပှၤတၢၤလီၤဘိန့ၣ်ဒီးလၢတၢ်သံတၢ်ပှၢ် တၢ်ဘၣ်ဒိဘၣ်ထံးတကပၤအီၤဒ်န့ၣ်နီၤ, တၢ်တသ့ၣ်ညါလီၤတံၢ်ဝဲဒၣ်ဒံးဘၣ်မ့ၢ်နီၤ. သနာ်က့န့ၣ်နီၤ, အဝဲဘၣ်ဝဲဒၣ်တၢ်သူၣ်ထီၣ်တဖျၢၣ်မ့ၢ်နီၤ, တၢ်ဂီၤမူန့ၣ်ကပျးသုဖဲလၢယတဲဒၣ်ကတၢၢ်ကန့ၣ်ဒီး ဒ်တၢ်ထုးထီၣ်ပာ်ဝဲလံာ်တၢ်သိၣ်တၢ်သီအိၣ်ဝဲဒၣ်အသိးနီၤ, ပသ့ၣ်ညါဘၣ်ဝဲဒၣ်လၢတၢ်ဖဲပယီၤသုးဒီး BGF မ့ၢ်ဖဲစခါဝဲခံဖျၢၣ်န့ၣ် ကဘၣ်သုးက့ၤအသးန့ၣ်နီၤ, အဝဲသ့ၣ်မ့ၢ်သုးအသးန့ၣ် ပှၤတမၤကီမၤခဲဘၣ်, ဒီးမ့မ့ၢ်လၢတသုးအသးဘၣ်ဒီး ပှၤကဂဲၤဝဲသ့ၣ်တုၤလၢအဖျိးက့ၤတစုန့ၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢခိၣ်နၢ်သ့ၣ်တဖၣ်န့ၣ် အၢၣ်လီၤတူၢ်လိာ်ဝဲဒၣ်လၢကမၤထွဲဝဲဒၣ်န့ၣ်လီၤနီၤ. အဃိသတးန့ၣ် တနံၤညါအံၤ ဖဲပသ့ၣ်ညါဘၣ်ဝဲဒၣ်လၢ 25 သီလၢကညီကီၢ်တကပၤလံမ့ၢ်နီၤ, အဃိသတးဒီးအဝဲသ့ၣ်ထုးထီၣ်ဘိးဘၣ်ရၤလီၤဝဲဒၣ်လံနီၤ, ဒီးအဝဲဖဲသုးက့တၢ ဘံလ့ကီၢ် သုးက့တၢ ဘံလ့ကီၢ်ဆၣ်နီၤ, ဒူသထူၣ်ကီၢ်ရ့ၣ်လၢမ့ၢ်ဝဲဒၣ် ပယီၤသုးကလၢၤဖဲဖဲန့ၣ်တဖျၢၣ်န့ၣ်နီၤ, လၢအမ့ၢ်ဝဲဒၣ် ဖဲတးဘီစခါန့ၣ်နီၤ, ပှၤလဲၤတၢၤလီၤဝဲဒီး drone ဖဲဖဲန့ၣ်မ့ၢ်နီၤ. အဃိသတးန့ၣ် တၢ်ဂီၤမူဒုတထီဘၣ် ဒီပုၢ်ဒီဝဲၢ်, အိၣ်ဒၣ်ထဲလီၤတၢ်ကစီၣ်ဂုၤဂၤတအိၣ်ဘၣ်လီၤတိၢ်လီၤဆီလၢဘၣ်ထွဲဘၣ်ဃးအဃိသတး သုကကွၢ်စးတၢ်အိၣ်တစဲးတမှဲၤဒီး ယပာ်ဖျါကတဲပၠးဒီပုၢ်ဒီဝဲၢ်န့ၣ်လီၤနီၤ. အဃိသတးန့ၣ် ထဲလီၤဒီပုၢ်ဒီဝဲၢ်နီၤ, OK ဟဲလၢဂ့ၤနၤလၢကိးဂၤဒဲး အဝဲ good night သ့ၣ်နီၣ်သုပှၤကလုာ်စ့ၢ်ကီးလၢတၢ်ထုကဖၣ် ခဲအံၤပသ့ၣ်ညါဘၣ်စ့ၢ်ကီးလၢပပှၤကလုာ်သုးက့တၢတကပၤဒီး ပှၤဃ့ၢ်မှံဟးဖျိးအါထီၣ်ရူၢ်ဒီးလၢကလးလံမ့ၢ်နီၤ, လၢအဝဲဘၣ်မနုၤအဃိလဲၣ် ဘၣ်ကွၢ်ဆၢၣ်မဲာ်ခဲအံၤဒီး မူခိၣ်ကလံၤသီၣ်ဂီၤတၢ်စူၤတၢ်အုၣ်လဲၤလိာ်အိၣ်ဖဲလၢပူၤလ့ပူၤန့ၣ် တၢ်ချံတၢ်ဂိၢ်ဒိၣ်မးနီၤ. အဃိသတးန့ၣ် လၢသုတၢ်စူၢ်တၢ်နာ်ဖီခိၣ်မ့ၢ်ဂ့ၤ, လၢသုနီၢ်ကစၢ်ဒၣ်ဝဲသနၢၣ် လၢသုတၢ်သးအိၣ်ဖီခိၣ်မ့ၢ်ဂ့ၤဒီး မ့ၢ်သုအဝဲဒၣ် ဖဲသုမၤသ့တလီၤမ့ၢ်နီၤ, သုမၤသ့ စၢၤန့ၣ် သုမၤစၢၤသ့သ့နီၤမ့ၢ်နီၤ ဒီပုၢ်ဒီဝဲၢ်နီၤ, သုဆဲးကျိးဒီးခိၣ်နၢ်သ့ၣ်တဖၣ်န့ၣ် အဃိသတးန့ၣ် တမ့ၢ်လၢယတဲခဲန့ၣ်တၢ်လၢပှၤအဂီၢ်ဘၣ်, အဃိန့ၣ် ပပှၤကလုာ်ဒီးပဒုးသ့ၣ်ညါလိာ်သးလီၤနီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး, bye bye.